ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, တနံၤအံၤ 5 လါဘဲ 29 သီ 2021 နံၣ်အနံၤ, ပဝဲဒၣ်လၢမုၢ်တြီၢ်တၢ်ကစီၣ်ပအဲၣ်ဒိး ဒုးနၢ်ဟူပှၤဒိကနၣ်တၢ်ဖိဘၣ်ဃးဒီး နကီၢ်ခါ တၢ်အိၣ်သးတၢ်ကဲထီၣ်သးလၢမုၢ်တြီၢ်ကီၢ်ရ့ၣ်ပူၤ, တၢ်ဘၣ်သဂၢၢ်ခးလိာ်သးကဲထီၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤမီၤစိရိၤသုးအဘၢၣ်စၢၤတဖၣ်န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤ ကနုာ်လီၤဒိကနၣ်ဒီးဟ့ၣ်ဂံၢ်ဘါဘၣ်ပမုၢ်တြီၢ်တၢ်ကစီၣ်အံၤန့ၣ်တက့ၢ်. တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိလၢဟးထီၣ်ဆၢကတီၢ်ဒီးနၣ်ရံၣ်န့ၣ်မ့ၢ်ဝဲဒၣ် ပယီၤသုးအသိလ့ၣ်ဘၣ်တၢ်ခးအီၤဖဲကူစ့ၣ်ဒီးမးထီအဘၢၣ်စၢၤ, ဖဲလါမ့ၤထီၣ် 29 သီ 2021 နံၣ်အနံၤအဆၢကတီၢ် ပယီၤသုးအသိလ့ၣ် လၢအဟဲထီၣ် 11 ခိၣ် လၢဟဲဆှၢတၢ်အီၣ်လၢ တၢ်အီၣ်ဒီးကသံၣ်ကသီအါအါဂီၢ်ဂီၢ်လၢ ဖၣ်ပူၣ်သုးကလၢၤတဖၣ် ဖဲအက့ၤလီၤကဒါက့ၤလၢကျဲအဆၢကတီၢ် ဖဲအက့ၤတုၤလၢကူစ့ၣ်ဒီးမးထီအဘၢၣ်စၢၤ အဆၢကတီၢ် ဘၣ်သဂၢၢ်ခးလိာ်အသးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးတဖၣ်အဘၢၣ်စၢၤ, ဖဲန့ၣ် တၢ်ဒုးကဲထီၣ်ဝဲဒၣ်ခံဘျီဒီးပယီၤသုးတဖၣ်ခးဝဲဒၣ်ကျိအါအါဂီၢ်ဂီၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဘၣ်ပှၤတၢ်ကစီၣ်န့ၣ်လီၤ. ဒ်န့ၣ်အသိး တၢ်ဘၣ်သဂၢၢ်ခးလိာ်သးကဲထီၣ်အဆိကတၢၢ်တဘျီဖဲ 7 နၣ်ရံၣ် 25 မံးနံးအဆၢကတီၢ် ဒီးပယီၤသုးအသိလ့ၣ်က့ၤလီၤဝဲဒၣ်လွံၢ်ခိၣ်ဒီး တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒီး ပယီၤသုးအသိလ့ၣ်ဟးဂီၤဝဲဒၣ်ခံခိၣ် ဒီးအဂၤခံခိၣ်စ့ၢ်ကီး ဘၣ်ဟးဂီၤဝဲဒၣ်လၢအမၤတဖၣ်န့ၣ်လီၤ. မၤကဒီးဖဲဟါခီလီၤအဆၢကတီၢ် ပယီၤသုးအသိလ့ၣ်လၢအအိၣ်တ့ၢ်နွံခိၣ် က့ၤလီၤကဒီးဝဲအဃိ တၢ်ဒုးကဲထီၣ်ဝဲတဘျီဒီး လၢပယီၤသုးတကပၤအသိလ့ၣ်တဖၣ် ဘၣ်ဟးဂီၤစ့ၢ်ကီးဝဲဒၣ်အမၤတဖၣ်န့ၣ်လီၤ. ပသ့ၣ်ညါဘၣ်လၢတၢ်ဒုးကဲထီၣ်ဝဲခံဘျီလၢာ်လၢပယီၤသုးတကပၤ အသိလ့ၣ်ဟးဂီၤဝဲဒၣ်ခံခိၣ် ဒီးအပှၤသံဝဲဒၣ်လွံၢ်ဂၤအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဘၣ်ပှၤတၢ်ကစီၣ်န့ၣ်လီၤ. တၢ်ဘၣ်သဂၢၢ်ခးလိာ်သးဒီးတၢ်ဒုးကဲထီၣ်ဒ်အံၤအဖီခိၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဘၣ်ပှၤဒ်န့ၣ်လီၤ. တၢ်ဘၣ်သဂၢၢ်ခးလိာ်သး ဒီးတၢ်ဒုးတၢ်ယၤကဲထီၣ်ဝဲဒၣ်ဒ်အံၤန့ၣ် ကဲထီၣ်တ့ၢ်အသးလၢတၢ်လီၢ်အါတီၤ ဒီးတမ့ၢ်ထဲလၢမုၢ်တြီၢ်ကီၢ်ရ့ၣ်သုးက့ယဲၢ်တဘ့ၣ်ဘၣ်. ဒီးလၢတၢ်လီၢ်အဂၤစ့ၢ်ကီးကဲထီၣ်တ့ၢ်အသးခဲအံၤခဲအံၤ ခီဖျိလၢပယီၤသုးတဖၣ်ဟူးဂဲၤဝဲ အကလုာ်ကလုာ်ဒ်သိး ကမၤလီၤမၢ်ကွံာ်ဝဲဒၣ် ကလုာ်ဒူၣ်ဖိတဖၣ် အတၢ်အိၣ်တၢ်ဆိးအလီၢ်လၢကီၢ်ပယီၤပူၤ ဒီးအဂုာ်ကျဲးစၢးမၤဝဲဒၣ်လၢကျဲအဘိဘိအဃိ အလီၢ်အိၣ်ဝဲဒၣ်လၢ တၢ်ကဘၣ်ခီၣ်ဆၢဒီးဒီသဒၢက့ၤ ပယီၤမီၤစိရိၤသုးတဖုအံၤန့ၣ်လီၤ. ဒီးတၢ်ကစီၣ်လၢပဒိးန့ၢ်အီၤ မုၢ်ဟါထီၣ်ဆၢကတီၢ်ဒဲး ဒီးနၣ်ရံၣ်အံၤန့ၣ် မ့ၢ်ဝဲဒၣ်ပှဲၤအံၤန့ၣ်လီၤ. ပမ့ၢ်ဒိးန့ၢ်ကဒီးတၢ်ကစီၣ်လၢအသီဒီး ပကရၤလီၤ ဒုးနၢ်ဟူကဒီးပှၤဒိကနၣ်တၢ်ဖိလၢခံတကတီၢ်န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.